ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ July 21 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်နီၤ တနံၤညါအံၤ တဲပၠးတၢ်ကစီၣ်အခိၣ်တီန့ၣ် အိၣ်ဝဲသၢထံၣ်နီၤ ဒီးတၢ်ကစီၣ်တၢ်ဂ့ၢ်ပိာ်ထွဲကတဲဃုာ်တနီၤနီၤ. သုးက့လွံၢ်နီၤ တနီသရံၣ်ဝ့ၢ်တၢ်နုာ်လီၤခးဒုၣ်ဒါအတၢ်သမံသမိးတြဲၤတၢ်ဘၣ်ဒိအိၣ်နီၤ တၢ်ကစီၣ်ပာ်ဖျါတခါနီၤ. ဒီးပဝဲဒၣ်သုးက့ယဲၢ်နီၤ မုၢ်တြီၢ်ကီၢ်ရ့ၣ် ပယီၤသုးဒီးသုးခိးကီၢ်ဆၢ BGF သုးကျိၤဟဲထီၣ်နီၤ တၢ်ကစီၣ်ပာ်ဖျါတခါနီၤ. ဒီး BGF န့ၣ် ခဲအံၤန့ၣ် တၢ်ဟံးအီၣ်ဝဲဒၣ် ဒုၣ်ဒါသုးမီၤစိရိၤအလါလဲနီၤ တၢ်ကစီၣ်ပာ်ဖျါဝဲ ခီဖျိတရူးဃ့ထီၣ်ဝဲဒၣ်အဃိနီၤ NNDAA ကိးကးသုးမုၢ်ဒိၣ်သ့ၣ်တဖၣ် ကပတုာ်ဒီးဝဲတၢ်ဒုး ကပတုာ်ဃာ်ထီၣ်ဝဲတၢ်ဒုးန့ၣ် စးထီၣ်ဖဲ လၢ 19 သီလံမ့ၢ်နီၤ, စးထီၣ်ဝဲလၢလါ July 19 သီ ကတုၤဝဲလၢ 31 သီဒီးနီၤ တၢ်ကစီၣ်ပာ်ဖျါမ့ၢ်တခါနီၤ. ဒီးတၢ်ကစီၣ်တၢ်ဂ့ၢ်ပိာ်ထွဲန့ၣ် ယကတဲဘၣ်ဃးမးဖဲ ကၠဲးမယီနီၤ, ကၠဲးမယီလီၢ်ကဝီၤအပူၤန့ၣ် တၢ်လၢကီၢ်ဘီယူၤလဲၤခးလီၤဝဲဒၣ်ဒီး ပီၣ် 500 မ့ၣ်ပိၢ်န့ၣ် နီၢ်နီၢ်န့ၣ် တၢ်ခးလီၤတၢ်န့ၣ် ဘၣ်ဃုာ်ဒီးဝဲဒၣ်ဟု Lion Battalion အသုးကျိၤမ့ၢ်နီၤ, Lion Battalion သုးကျိၤန့ၣ် ပှၤသုးဖိန့ၣ် ကသံဝဲဖဲန့ၣ် အဂၤ 10 ဘျဲၣ်မ့ၢ်နီၤ, ဝံၤတဘျီန့ၣ် တၢ်ဘၣ်ဒိဘၣ်ထံးန့ၣ် ပၣ်ဃုာ်ဒီးသုးခိၣ်အဲၣ်စ့ဝါယဲနီၤ, အန့ၣ်ယကနၣ်ဘၣ်လၢ NUG တၢ်ကစီၣ်ဝဲၤကျိၤသန့တဲလီၤဝဲနီၤ, မ့ၢ်တၢ်ကစီၣ်ပာ် post လီၤန့ၣ် တထံၣ်ဘၣ်မ့ၢ်နီၤ တကွဲးဘၣ်, ခေတ်သစ် Media န့ၣ် ကွဲးဝဲ စှၤန့ၣ်မ့ၢ်လၢ KIC ကွဲးန့ၣ်နီၤ, KIC န့ၣ် ကွဲးမးန့ၣ် သံဝဲဒၣ် ပှၤသံခဲလၢာ်န့ၣ် အဂၤ 30 တုၤလၢ 40 မ့ၢ်နီၤ, ဘၣ်ဆၣ်သနာ်က့ မ့ၢ် ခေတ်သစ် Media post လီၤဒီး ကီၢ်ညါကၠိကတဲဒ်လဲၣ်, ကွၢ်တဲတဝီဖိသံဝဲ 16 ဂၤနီၤ, ဒီးလၢပှၤတၢ်ပၢဆှၢကရူၢ်န့ၣ် တတဲဝဲနီတဂၤဘၣ်နီၤ, ခေတ်သစ် Media နာ်က့ အဝဲသ့ၣ်န့ၣ် တၢ်ကစီၣ်ဝဲၤကျိၤဖးဒိၣ်သန့ဖးဒိၣ်ဖဲန့ၣ် အဝဲ ကြၢးတဲတကြၢးတဲဝဲတဲမ့ၢ်နီၤ, မ့ၢ်တၢ်ကစီၣ်န့ၣ် ဘၣ်ဃးလၢ NUG ပှၤတၢ်ကစီၣ်ကျါန့ၣ် တဲလၢၤဝဲလံမ့ၢ်နီၤ, တဲလံအဃိန့ၣ်ဒီး တဲနာ်က့ ဘၣ်ဒီးတဘၣ်နီတမံၤဘၣ်နီၤ, သုးခိၣ်အဲၣ်စ့ဝါန့ၣ် ဘၣ်ဒိတၢ်ဃီနီၤ, တၢ်မ့ၢ်တတုၤလၢတၢ်သံဘၣ်နီၤ, ခဲအံၤန့ၣ် ဘၣ်လၢပလဲၤဆှၢတၢ်ကူစါယါဘျါလီၤလံနီၤ, မ့ၢ်ဘၣ်ဒိမ့ၢ်နၤတဂ့ၤ ဟဲတုၤလၢမဲၢ်ဆီးယါနီၤ, တၢ်ကစီၣ်ခိၣ်တီသ့ၣ်တဖၣ်န့ၣ်လီၤနီၤ. တဲဆိလၢသုးက့လွံၢ်နီၤ, သုးက့လွံၢ်န့ၣ် တနီသရံၣ်ကီၢ်ဒိၣ် ဖဲတနီသရံၣ်ဝ့ၢ်အဖီခိၣ်နီၤ ဒုၣ်ဒါသုးမီၤစိရိၤ အဂ့ၢ်စခါတၢ်လီၢ်တတီၤမ့ၢ်နီၤ, တၢ်လဲၤနုာ်လီၤခးဝဲအဃိန့ၣ် ဒုၣ်ဒါသုးမီၤစိရိၤဃီန့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်, အိၣ်ဝဲအဂ့ၢ်န့ၣ် တနီသရံၣ်ကီၢ်ဆၣ် PDF ဖိမ့ၢ်နီၤ ပကဖ သ့ၣ်တဖၣ်ဘၣ်မူဘၣ်ဒါဒီးစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါ July 19 သီန့ၣ်က့လီၤနီၤ, မုၢ်ဃ့ၢ်ဒီး 12 နၣ်ရံၣ်အဆၢကတီၢ်န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် အဝဲဒၣ်တၢ်လီၢ်န့ၣ်မ့ၢ်ဝဲဒၣ်ဖဲ ဗိုလ်ချုပ်ကြေးရုပ်နီၤ, ခီဖျိ ဗိုလ်ချုပ်အောင်ဆန်း အဂီၤ အိၣ်ဝဲဒၣ်ဖဲ ကစၢၢ်ဒီခိၣ်တၢ်လီၢ်တတီၤမ့ၢ်နီၤ, ဖဲန့ၣ်ဒီးအဝဲဒၣ်ဒုၣ်ဒါသုးမီၤစိရိၤအတၢ်သမံသမိးတြဲၤတၢ်လီၢ်ခံတီၤန့ၣ် တုၤလၢ တၢ်လဲၤနုာ်လီၤခးနီၤ တုၤလၢ မုၢ်ဃ့ၢ်လီၤ 2 နၣ်ရံၣ် မံးနံး 20 နီၤ, ဒီး 12 နၣ်ရံၣ် ပှၤလဲၤခးလၢ ဗိုလ်ချုပ်ကြေးရုပ်နီၤ, လၢ ဗိုလ်ချုပ်အောင်ဆန်း အတၢ်ဂီၤ ပှၤပာ်လီၤဝဲဒၣ်အစိပျၢ် တၢ်ဂီၤမး တၢ်လီၢ်တတီၤ ပှၤလဲၤနုာ်ခး လၢမုၢ်ဃ့ၢ်လီၤ 2 နၣ်ရံၣ် မံးနံး 20 တီၤန့ၣ် တၢ်လဲၤခးထီၣ်ဝဲလၢတဲ တိၤတၢ်သမံသမိးတြဲၤမ့ၢ်နီၤ, ဖဲ တၢ်လီၢ်တတီၤန့ၣ် ပှၤလဲၤခးထီၣ်ဖဲန့ၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ဘၣ်ဒိ အတၢ်သံဒိၣ်ဘၣ်နီၤ, တၢ်ဘၣ်ဒိဘၣ်ထံးအိၣ်တၢ်ဃီနီၤ, မ့ၢ်ဒီးတၢ်ပၢဆှၢကရူၢ်လဲၤခးဝဲန့ၣ် မၤဝဲဒၣ်တၢ်ပနီၣ်မ့ၢ်နီၤ, တၢ်သ့ၣ်နီၣ်လၢမၤဝဲဒၣ် ဒုၣ်ဒါ အဝဲဒၣ် အောင်ဆန်းစု sorry ဗိုလ်ချုပ်အောင်ဆန်း သံမုၢ်နံၤမ့ၢ်နီၤ, အဝဲဒၣ်မ့ၢ်လၢတၢ်ပှၤဒူပှၤဃိမုၢ်နံၤအဃိန့ၣ် အဝဲသ့ၣ်န့ၣ် မၤဟ့ၣ်ဝဲတၢ်ပနီၣ်အဃိန့ၣ် လဲၤခးဝဲဒၣ်တၢ်လီၢ်ခံတီၤန့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤတဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် အဝဲခးကၠိဟီၣ်က့ၤပှၤဒီးကျိဖးဒိၣ်နီၤ, ကျိဖိသ့ၣ်တဖၣ်န့ၣ် အိၣ်ဝဲဒၣ်ဆၢတတဲဘၣ်နီၤ, တၢ်ဒုးကဲထီၣ်ဒီတနံၤနီၤ, ဒုၣ်ဒါသုးမီၤစိရိၤန့ၣ် ခးကဒါက့ၤပှၤန့ၣ် ဒီတနံၤတၢ်ဒုးကဲထီၣ်ဝဲဒၣ်လီၤနီၤ. တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤပှၤန့ၣ် တၢ်သံတၢ်ဘၣ်ထံးအိၣ်တၢ်ဃီနီၤ, တၢ်မၤနီၣ်ဂံၢ်နီၣ်ဒွးန့ၣ် တၢ်မၤပနီၣ် ပာ်ပနီၣ်ဝဲတန့ၢ်နီတမံၤဒံးဘၣ်နီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံး အနီၣ်ဂံၢ်နီၣ်ဒွးန့ၣ် ဘၣ်လၢပဃုသ့ၣ်ညါဘၣ်ဖဲလီၤနီၤ. ဒီးလၢတၢ်စုကဝဲၤန့ၣ် ပှၤသ့န့ၢ်ဝဲတန့ၢ်ဘၣ်မ့ၢ်နီၤ, တၢ်သံနီၣ်ဂံၢ်မးတသ့ၣ်ညါန့ၣ် တၢ်စုကဝဲၤသ့တန့ၢ်ဒံးဘၣ်နီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤ မ့ၢ်လၢတနီသရံၣ်ကီၢ်ဒိၣ် PDF ဖိနီၤ ပကဖ နီၤ, ဒီးလၢ နီၣ်ဂံၢ်လွံၢ်အဝဲဒၣ် တီဘၣ်နံၤသုးကရၢနီၤ, သ့ၣ်တဖၣ်ပာ်ဖှိၣ်မၤသကိးန့ၣ်လီၤနီၤ. လၢပတၢ်ပၢဆှၢကရူၢ်တကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်ဒီး ဂုၤက့ၤဝဲလီၢ်ခံန့ၢ်ဝဲဂ့ၤပှၤပှၤန့ၣ်လီၤ. တနီသရံၣ်ကီၢ်ဒိၣ်ကိးပူၤနီၤ, တၢ်လၢကဲထီၣ်သးသုးတၢ်အိၣ်သးသ့ၣ်တဖၣ်နီၤ, သုးတၢ်ဖ့ၣ်ဆၢသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် မ့ၢ်လဲၤမ့ၢ်က့ၤန့ၣ် လဲၤက့ၤဘၣ်လၢတၢ်ပလီၢ်ပဒီတက့ၢ်န့ၣ်နီၤ, တၢ်ပၢဆှၢကရူၢ်တကပၤန့ၣ် ဃ့ကညးဘၣ်ဝဲဒၣ်ကမျၢၢ်ထံဖိကီၢ်ဖိ ဒီးပာ်ဖျါထီၣ်ဝဲဒၣ်န့ၣ်လီၤနီၤ. ဝဲမ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်တဘၣ်နီၤ, ဒီးယကစးတဲလၢဝဲသုးက့ယဲၢ်နီၤ, ယကလဲၤလၢအစံးဘျဲၣ်ယဲၢ်မ့ၢ်နီၤ. တဲဆိလၢသုးက့လွံၢ်ကလဲၤသုးက့ယဲၢ် သုးက့ယဲၢ်တၢ်ကစီၣ်န့ၣ် ပၢတခါလီၤနီၤ လၢအပူၤတ့ၢ်ကွံာ်န့ၣ် တၢ်ကစီၣ်လီၤမၢ်က့မးနီၤ. တဲဝဲဒၣ် KNU တပ်မဟာ 5 တွင်နီၤ စစ်ကောင်စီတပ်နှင့် BGF တပ်ပူးပေါင်းစစ်ကြောင်းထိုးနေနီၤ စစ်ကောင်စီထံမှ BGF တပ်ဖွဲ့ဝင်တချို့ လစာဆက်လက်ရရှိ ကန့ၣ်အဃိန့ၣ်နီၤ တဲဝဲဒၣ်ပဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့နီၣ်ဂံၢ်ယဲၢ်နီၤ မုၢ်တြီၢ်ကီၢ်ရ့ၣ်အခိၣ်ပူၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤပယီၤသုးသ့ၣ်တဖၣ်ဒီး ပဝဲဒၣ် အဝဲဒၣ်အစုဒုၣ်စုတီၤဖီလာ် BGF နီၤ သုးခိၣ်ကီၢ်စဲၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်အသုးကျိၤဟဲထီၣ်နီၤ. ဒီး BGF သ့ၣ်တဖၣ်န့ၣ် ခဲအံၤန့ၣ် ဟံးအီၣ်ဒံးဝဲလါလဲလၢဒုၣ်ဒါသုးမီၤစိရိၤအိၣ်တၢ်ကစီၣ်ပာ်ဖျါနီၤ. KNU သုးက့နီၣ်ဂံၢ်ယဲၢ်နီၤ မုၢ်တြီၢ်ကီၢ်ရ့ၣ်အကိပူၤ ဒုၣ်ဒါသုးမီၤစိရိၤပယီၤသုးသ့ၣ်တဖၣ်ဒီး BGF အသုးသ့ၣ်တဖၣ်ပာ်ဖှိၣ်မၤသကိးဝဲန့ၣ် စးထီၣ်ဝဲလၢလါယူၤ 16 သီန့ၣ်နီၤ အသုးကျိၤဟဲထီၣ်ဝဲဒၣ်န့ၣ် ပဝဲဒၣ် KNLA သုးဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲ စးထီၣ်ဟဲလၢ 16 လါဒီးတုၤလၢတၢ်တနံၤညါအံၤန့ၣ် လၢအသီ 20 လံမးနီၤ. အသီ 20 န့ၣ် အိၣ်ဒၣ် 5 သီလံ တုၤ 21 သီဘျီဒီး အိၣ်ဝဲဒၣ် 26 သီလံမးနီၤ. ဟဲထီၣ်ဝဲဒၣ်အိၣ်ဒၣ်န့ၣ် 5 သီ 6 သီလံနီၤ. အဝဲသ့ၣ်န့ၣ်တမ့ၢ်လၢအတၢ်ဆၢအံၤမးနီၤ. အကဆၢအလီၢ်ကျဲန့ၣ်တမ့ၢ်လၢၤဘၣ်. ခဲန့ၣ် အသုးန့ၣ် ကဆၢအလီၢ်ကျဲအိၣ်လၢၤ အသုးန့ၣ် အတၢ်သံစှၤလီၤ ပဆၢလၢၤဘၣ် ကဘၣ်အိၣ်ဖဲန့ၣ် ကဘၣ်တူၢ်သံမီၤစိရိၤအသုးသ့ၣ်တဖၣ်အံၤနီၤ. တမ့ၢ်လၢအဆၢဝဲဒၣ် ကဆီတလဲအလီၢ်ကျဲတမ့ၢ်ဘၣ်နီၤ. အဝဲသ့ၣ်န့ၣ်မ့ၢ်ဝဲဒၣ်လၢဟဲထီၣ်ဝဲသုးကျိၤဟဲမၤတၢ်ထီၣ်ဒုးတီတီလီၤနီၤ. ဟဲထီၣ်ဝဲဒၣ်ဖဲ ဟဲထီၣ်ဝဲလၢကမၤမိၣ်န့ၣ် အိၣ်လၢကမၤမိၣ်န့ၣ် ဟဲပာ်ဖှိၣ်သးလၢကမၤမိၣ်န့ၣ် လၢအူဒီတၢ်လီၢ်သ့ၣ်တဖၣ်န့ၣ်နီၤ. အနီၣ်ဂံၢ်ဒိၣ်နီၤ အိၣ် 100 ဘျဲၣ်ဘျဲၣ်တနီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် လဲၤထီၣ်ဝဲဒၣ်န့ၣ် သ့ၣ်ညါဝဲလၢသုးဂံၢ်ခီၣ်ထံးတၢ်ကစီၣ်ပာ်ဖျါန့ၣ်လီၤနီၤ. နပှၤ 100 ဘျဲၣ်ဘျဲၣ်ဒ်န့ၣ် လဲၤထီၣ်န့ၣ် ပှၤတပျံၤနီၤဘၣ်နီၤ. မ့ၢ်လဲၤနီၣ် 405 လၢန့ၣ်ကျါဒီး ဘၣ်ခိၣ်ဒုးမူနီၤ. မ့ၢ် 100 ဘျဲၣ်ဒ် ပှၤတပာ်မူနီတမံၤဘၣ်ဆိနီၤနီၤ. ဒီးဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်လဲၤတုၤဝဲလၢ ထံကိၢ်သဝီနီၤ ယံၤဘူယွၤ, ယံၤဘူယွၤန့ၣ် မ့မ့ၢ်ပှၤကညီကိးလၢမီလိာ်ကျိနီၤ, လဲၤတုၤလၢမီလိာ်ကျိသဝီလံနီၤ. ဒီးဒုၣ်ဒါသုးမီၤစိရိၤ ဘံၣ်သ့ၣ်တဖၣ်န့ၣ် ပာ်ဖှိၣ်အသးန့ၣ် နီၣ်ဂံၢ်တၢတဝဲန့ၣ် အိၣ် 100 ဘျဲၣ်န့ၣ် တုၤဝဲလၢမီလိာ်ကျိသဝီလံန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးပာ်ဖှိၣ်သ့ၣ်တဖၣ်န့ၣ် သုးပာ်ဖှိၣ်လၢအပာ်ဖှိၣ်မၤသကိးန့ၣ် မ့ၢ်ဝဲဒၣ် BGF သုးနီၣ်ဂံၢ် 1014 နီၤ, ပှၤတီခိၣ်ရိၣ်မဲလၢသုးခိၣ် ဘိၣ်မီၤဆံၣ်မးနီၤ, မီၤဆံၣ်န့ၣ် ဘိၣ်မီၤဆံၣ်တီခိၣ်ရိၣ်မဲဝဲဒၣ်နီၤ, အသုးနီၣ်ဂံၢ် 1014 အသုးရ့ၣ်စုဒုၣ်စုတီၤဖီလာ်သ့ၣ်တဖၣ်န့ၣ် ဒီးသုးမီၤစိရိၤသ့ၣ်တဖၣ်န့ၣ် ပာ်ဖှိၣ်အသးန့ၣ် လဲၤထီၣ်ဝဲဒၣ်န့ၣ်လီၤနီၤ. ဆၢကတီၢ်ခဲအံၤန့ၣ် BGF သ့ၣ်တဖၣ်န့ၣ်နီၤ, အဝဲသ့ၣ်န့ၣ် န့ၢ်ဘၣ်လါလဲန့ၣ်ခါ ဒုၣ်ဒါသုးမီၤစိရိၤတၢ်ဟ့ၣ်အီၤလါလဲခဲအံၤန့ၣ် တဲဝဲဒၣ် မ့မ့ၢ်လၢအသုးရ့ၣ်ခိၣ်တဂၤန့ၣ် လါလဲန့ၣ် ကန့ၢ်ဝဲဒၣ်လၢ 16,500 ပီၢ်နီၤ လၢစ့ယိၤနီၤ. အသုးဒ့ခိၣ်န့ၣ် ကန့ၢ်ဝဲဒၣ် 12,500 ပီၢ်, 6 မၢဒီး 2 မၢ ကွၢ် 4 မၢက့နီၤ. ဒီး 16,000 န့ၣ် မ့ၢ်စ့ပယီၤန့ၣ်တစှၤက့ဘၣ်နီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် ခဲအံၤန့ၣ် န့ၢ်ဘၣ်ထီၣ်ဝဲဒၣ်လါလဲလၢဒုၣ်ဒါသုးမီၤစိရိၤန့ၣ် မၤတၢ်မုာ်န့ၣ် ပှၤမ့ၢ်မၢလဲၤထီၣ်သုးကျိၤဒီးကဘၣ်လဲၤယါန့ၣ်အဃိနီၤ. လၢအပူၤတ့ၢ်န့ၣ် တဲဝဲလၢတဟံးလၢ လါဘူးလါလဲလၢၤဘၣ်န့ၣ်ဧါ. ခဲအံၤန့ၣ်ဟံးဝဲန့ၣ် တၢ်ကစီၣ်ပာ်ဖျါလံနီၤ. မ့မ့ၢ်လၢပှၤသုးဖိယိယိသုးဖိတဂၤမးနီၤ, တလါန့ၣ်န့ၢ်ဝဲ 35,000 ပီၢ်, 35,000 ပီၢ်စ့ယိၤဒုး လွံၢ်ကလီၢ်ယဲၢ်ကလီၢ်န့ၣ်ညါန့ၣ် က့လဲခဲအံၤနီၤ. ကန့ၣ်အသိးန့ၣ် မၤဝဲမုာ်ဝဲန့ၣ်နီၤ. လၢကီၢ်ပယီၤတၢ်အံၤတၢ်န့ၣ် မ့ၢ်အီၣ်န့ၢ်ဝဲလွံၢ်ကလီၢ်ယဲၢ်ကလီၢ်န့ၣ် လၢအဂီၢ်န့ၣ်တၢ်ဖးအါနီၤ. ဘၣ်န့ၣ်လဲၣ် ပှၤအီၣ်လါပ့ၤစ့တဂၤန့ၣ်မး ယသံကွၢ်န့ၣ် တဲဒၣ် န့ၢ်ဝဲဒၣ် တကလီၢ်ဘျဲၣ်ခံကလီၢ်လီၤ ပ့ၤစ့မး. မ့မ့ၢ်လၢလါလဲန့ၣ် ခံကလီၢ်ယဲၢ်ကလီၢ် ကၠိသရၣ်တဂၤနီၤ. ဒီးခံကလီၢ်ယဲၢ်ကလီၢ်ဒီး က့လဲခဲအံၤဒီး တၢ်ကထီၣ်ဘၣ်လီၤ 20,000 က့လဲၣ်မးနီၤ. ပှၤန့ၣ်ကွၢ်အါကတၢၢ် 20,000 န့ၣ် 20,000 တုၤလၢၤဘၣ် တကလီၢ်မး 7 ပီၢ် 50 နီၤခဲနီၤ. 7 ပီၢ် 50 ယိၤန့ၣ် ပၣ်ဘၣ် 20,000 တထီၣ်ဘၣ်ဘၣ် ခံကလီၢ်ယဲၢ်ကလီၢ်နီၤ. ကန့ၢ်ဝဲဖဲ 1 မၢဃိးပီၢ်ဘၣ်ဝဲ. ကန့ၣ်ပကၠိသရၣ်တဂၤန့ၣ် ကန့ၢ်ထဲန့ၣ်လီၤမးနီၤ. ကန့ၣ်အဃိန့ၣ် အခါဝဲန့ၢ်ဝဲဒၣ် 35,000 ပီၢ်ဒီး အတၢ်လီၤလိၣ်ဝဲကၠိသရၣ်လါလဲခံလါမးနီၤ. ကန့ၣ်အဃိန့ၣ် မၤဝဲမုာ်န့ၣ် ကန့ၣ်အဃိနီၤ. အမ့ၢ်သုးက့ယဲၢ်လီၢ်ကဝီၤတၢ်ဒုးကစီၣ်ပာ်ဖျါနီၤ. မ့ၢ်တၢ်ကစီၣ်သုးက့ယဲၢ်န့ၣ် ယနၢ်ဟူဘၣ်ထွဲအိၣ်တခါတစဲးဖိဒံးနီၤ. မ့ၢ်လဲၤခဲန့ၣ် ပှၤလၢ ဖၣ်ပူၣ်တြီၤဘၣ်မးနီၤ. ဖၣ်ပူၣ်လီၢ်ကဝီၤလၢနတဲမဲာ်တရိကဲဒီလၢပၢ်န့ၣ် ပှၤကံၣ်ထီၣ်သီအိၣ်ဒီးနီၤ ဟဲဒုးသီထၣ်န့ၣ် ယသံကွၢ်ဒီးန့ၣ် တဲဝဲဒၣ်တဝီညါန့ၣ် တၢ်ဒုးမုၢ်ခဲထီၣ်ကဆူၣ်ဖိန့ၣ် ပှၤအိၣ်ပူၤလၢၤဒီး ပှၤဟဲကံၣ်ထီၣ်က့ၤလီၤဒီး ဘၣ်န့ၣ်လဲၤခဲန့ၣ် လၢ မဲာ်တရိကဲဒီဖဲန့ၣ်တကပၤန့ၣ်ဒီး မဲာ်တရိကဲဒီတကူၣ်တဲမးဒီး ပဝဲဒၣ်ပှၤကညီအိၣ်ဘၣ်လၢညါလံမးနီၤ. တၢ်အိၣ်သုးတၢ်ဟဲအါထီၣ်မးနီၤ တဲဒၣ် တဲဝဲဒၣ်ကံနၢသီဘိ ဟဲက့ၤနီၤ ကန့ၣ်အိၣ်ပူၤန့ၣ် ဟဲကံၣ်ဆိလံနီၤ. တၢ်ဒုးကကဲထီၣ်ဖးဒိၣ်မး ကန့ၣ်ပှၤကသ့ထီၣ်သ့န့ၣ်ဖဲဆိဆိချ့ချ့လီၤဘၣ်ဒီးနီၤ. ကဘၣ်သ့ထီၣ်ဝဲဒၣ်ဟဲ ဗျူဟာကုန်းစခန်း န့ၣ် ဗျူဟာစခန်း မ့ၢ်သ့မ့ၢ်န့ၢ်ဘၣ်န့ၣ် လၢဟဲခီၣ်ပူၤလၢန့ၣ် အတအိၣ်လၢၤ အကစၢ်ကတိၤဒၣ်ရၤလၢနီၤ. လၢခီၣ်ပူၤန့ၣ် ပှၤခးဒီးပှၤခးမး ပှၤဒုးနာ်က့ ပှၤမၤလၢ drone န့ၣ် ပှၤထဲဃာ်ဘၣ်မးနီၤ လၢဟဲက့ၤဝဲသုတသ့ဘၣ်န့ၣ်. အန့ၣ်တၢ်ကစီၣ်နီၤ ဖဲန့ၣ်တထံၣ်နီၤ ဘၣ်လၢသုးက့ယဲၢ်လီၢ်ကဝီၤတၢ်ကစီၣ်န့ၣ် ဒီးမ့ၢ်ဟါလၢပတဲလၢအဝဲဒၣ် BGF သ့ၣ်တဖၣ်န့ၣ် ပာ်ဖှိၣ်မၤသကိးဒီးဒုၣ်ဒါသုးမီၤစိရိၤထီၣ်အသုးကျိၤထီၣ်နီၤ, ဒီးပူတင်န့ၣ်န့ၣ် တၢ်ခီၣ်ထံးလဲၣ်ပနၢ်တသ့ဘၣ်နီၤ, BGF န့ၣ် ပတဲနၢ်တသ့ဘၣ်ဒီး တၢ်ခဲလၢာ်န့ၣ် ပှၤတဲရီဂုၤဒီးပှၤလၢ ဒ်လဲၣ် KNU လၢသုးက့ 7 တပၤ သုးက့ 6 တပၤန့ၣ် တၢ်မၤစၢၤန့ၣ် ဟဲဒၣ်လၢ BGF လၢပူၤဆံသူအိၣ်န့ၣ်နီၤ, ယၤန့ၣ်အဃိန့ၣ် တဲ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 တသ့ဘၣ်, ပှၤတဲပှၤအိၣ်မးနီၤ, တၢ်မၤစၢၤန့ၣ် ဟဲလၢန့ၣ် ကျိချံဖိသၣ်မ့ၢ်လိၣ်န့ၣ် ပှၤဃ့ခဲဒီး ကျိချံတကလးခံကလး ပူၤဆံသူဆှၢ direct ဘျီလီၤ, အဝဲဒၣ်တဆှၢဘၣ်န့ၣ်နီတစဲးဘၣ်နီၤ, တဘျီန့ၣ် ပတုၤလၢ drone နီၤ န့ၣ် လိၣ်ဘၣ်န့ၣ်ယါ, အခိၣ် အဘ့ၣ် 100 200 န့ၣ် ပူၤဆံသူဆှၢ direct ဘျီလီၤ, ဒီးမၤန့ၢ်မၤနီၢ်သးနီတစဲးဘၣ်နီၤ, အဝဲန့ၣ် ပှၤမ့ၢ်တဲလၢယၤန့ၣ် ကနၣ်ယၤန့ၣ်ဘၣ်န့ၣ် မ့ၢ်အနီၢ်ကီၢ်ဒီး မ့ၢ်နီၢ်ကီၢ်ပတတဲဝဲဘၣ်နီၤ, လီၤဘၣ်ဒ်ဒီးတဲပၠးဃုာ်မးနီၤ, ယၤန့ၣ်အဃိန့ၣ် တၢ်န့ၣ်ပှၤမၤဒုးတၢ်ယၤတၢ်န့ၣ် ပကဘၣ်အိၣ်ဝဲဒီး မ့ၢ်လဲၣ်ယမးနီၤ, မၤလိလိာ်တဲလိာ်တသ့ယဲဘၣ်, အဘၣ်သုးက့ယဲၢ်လီၤပှၤ ယကတဲဒၣ်လၢ ဘၣ်ဃးဒၣ်လၢယဒိၣ်ကလံၤစိးလၢ NLD နီၤ, တၢ်ကစီၣ်သ့ၣ်တဖၣ်လီၤ စိတ်ဝင်စားယၤန့ၣ်, မီကိမီကိဒုးလံ မီကိမီကိဝဲပတုာ်ဒီးတၢ်ဒုးလံ, အကန့ၣ်အဃိန့ၣ် ယကစးတဲ တဲဝဲဒၣ် တရုတ်၏ တောင်းဆိုမှုအရနီၤ NNDA နီၤ ကိုးကန့်သုးမုၢ်ဒိၣ်သ့ၣ်တဖၣ်မးနီၤ ဇူလိုင် 19 ရက်နေ့မှ 31 ရက်နေ့အထိ အပစ်အခတ်ရပ်စဲရန် ညွှန်ကြားနီၤ, ခီဖျိ NND သ့ၣ်တဖၣ်န့ၣ် အဝဲဟ့ၣ်လီၤတၢ်ကလုၢ်လၢအပှၤသုးမုၢ်သံၣ်ဘိအိၣ်န့ၣ် စးထီၣ်လၢ 19 သီ, စးထီၣ်လၢလါယူၤလံ 19 သီတုၤလၢ 31 သီန့ၣ် မ့ၢ်ဝဲဒၣ်သုးမုၢ်ဒိၣ်အိၣ်ပတုာ်လၢတၢ်ဒုးနီၤ, မ့ၢ်လၢတရူးတၢ်ဃ့ထီၣ်အဖီခိၣ်နီၤတဲဒၣ်, တၢ်ကစီၣ်ပာ်ဖျါနီၤ, ခီဖျိလၢ တရူးသ့ၣ်တဖၣ်ဃ့ထီၣ်ဝဲအဃိန့ၣ်နီၤ, NND သုးမုၢ်ဒိၣ်သ့ၣ်တဖၣ်န့ၣ် စးထီၣ်လၢယူၤလံ 19 သီတုၤလၢ 31 သီန့ၣ် မ့ၢ်ဝဲဒၣ်သုးမုၢ်သံၣ်ဘိန့ၣ် ပတုာ်ဝဲတၢ်ဒုးနီၤ, အဝဲဟ့ၣ်လီၤဝဲတၢ်ကလုၢ်န့ၣ် ထုးထီၣ်လီၤဝဲတၢ်ကစီၣ်လၢဖိသဲစးန့ၣ်လီၤနီၤ. ခီဖျိလၢတရူးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤအိၣ်ပတုာ်တၢ်ဒုး ချက်ချင်းမး တထံၣ်ဃီန့ၣ်အဃိန့ၣ် အတၢ်ဃ့ထီၣ်ဝဲဒၣ်အဖီခိၣ်န့ၣ် ဒီးလၢတၢ်ဒုးသ့ၣ်တဖၣ်န့ၣ် အိၣ်ပတုာ်ဝဲန့ၣ်အသိးန့ၣ် NND သ့ၣ်တဖၣ်န့ၣ် အဝဲဒၣ်တမၤနုာ်မၤနီၢ်သးဘၣ်နီၤ, အဝဲဒၣ်ဒ်သိးတၢ်ပှၤဟဲတဲ ဒ်သိးပှၤဟ့ၣ်လီၤတၢ်ကလုၢ်ယဲနီၤ, ပှၤတဲအီၤအသိးန့ၣ် အဝဲစးထီၣ်ဝဲ 19 သီတုၤလၢ 31 သီန့ၣ် မ့ၢ်အခ့အပှၤသ့ၣ်တဖၣ်န့ၣ် ပတုာ်ဝဲတၢ်ဒုးခဲလၢာ်န့ၣ်လီၤနီၤ. ဘၣ်ဆၣ်သနာ်က့နီၤ, တဲဝဲပဒုးတၢ်ဒုးဘၣ်ဆၣ်နာ်က့နီၤ, ကဘီယူၤမ့ၢ်ဟဲခးတၢ်န့ၣ် ကဘၣ်တြီဆၢဝဲဒၣ်ဒီးကဘီယူၤမးနီၤ, ခီမ့ၢ်ကဘီယူၤတြီဆၢန့ၣ် လေကြောင်းရန်ကာကွယ် တၢ်လၢ လေကြောင်းရန်ကာကွယ် န့ၣ် ကမၤသိလၢကျိခးကဘီယူၤနီၤ, ဘၣ်ဒီးကျိခးကဘီယူၤဟဲတုၤလၢသ့ၣ်ညါဘၣ်နီၤ, ဒီးဟ့ၣ်လီၤဝဲတၢ်ကလုၢ်လၢအခ့အပှၤန့ၣ်လီၤနီၤ, ဒီးပှၤမ့ၢ်ဟဲထီၣ်ဒီး ခီမ့ၢ် ပှၤမ့ၢ်ဟဲဒုးနၤန့ၣ် ဘၣ်ဒုးမးန့ၣ်, အဝဲဟ့ၣ်လီၤဝဲတၢ်ကလုၢ်လၢအဝဲဒၣ် အသုးမုၢ်သံၣ်ဘိတၢ်ဖီလာ်သ့ၣ်တဖၣ်အအိၣ်န့ၣ်လီၤနီၤ. စးထီၣ်လၢလါယူၤလံ 19 တုၤလၢ 31 သီန့ၣ် မၤဝဲပတုာ်တၢ်ဒုးဘၣ်ဆၣ်သနာ်က့ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် မ့ၢ်ဟဲထီၣ်ဒုးပှၤန့ၣ် ဒ်သိးပတြီဆၢလီၤပသးအသိးန့ၣ်ဒီး ပကဘၣ်ဒုးဆၢအီၤလီၤ, ဟ့ၣ်လီၤဝဲတၢ်ကလုၢ်ယါန့ၣ်လီၤနီၤ. ဒီးစးထီၣ်ဝဲလၢလါယူၤလံ အပူၤတ့ၢ်န့ၣ် ပတုာ်တၢ်ဒုး စးထီၣ်လၢလါယူၤလံ 4 သီတုၤလၢ 19 သီမးနီၤ, ပတုာ်ဝဲတၢ်ဒုးဖဲန့ၣ် 4 သီတီၢ်ပူၤမးနီၤ, တဘျီန့ၣ် တၢ်ပှဲၤထီၣ်လၢ 19 သီ, 18 သီ, 19 သီနုာ်လီၤန့ၣ် တဘျီဝဲဒုးဒၣ်ဝဲဒ်နီၤ, ထီၣ်သ့တၢ်လီၢ်န့ၣ် တကတီၤခံတီၤလံနီၤ, တဘျီန့ၣ် စးဟ့ၣ်လီၤဒီးတၢ်ကလုၢ်, တၢ်ဝဲသ့ၣ်တဖၣ်ဃီန့ၣ် ခဲအံၤန့ၣ် အဝဲဒၣ်တၢ်လၢပှၤဒုးတၢ်န့ၣ်ဝဲန့ၣ် ဝဲကမၤလၢပရံၣ်ယဲၢ်ယဲၢ်န့ၣ် ဆိကမိၣ်နီၤ, အဘၣ်န့ၣ်လၢပူၤတ့ၢ်ဝဲဒၣ်ပတုာ်တၢ်ဒုး 4 သီန့ၣ် သ့ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ်ဒီးတဖျၢၣ်ခံဖျၢၣ်နီၤ, အသ့ဝဲန့ၣ်မတၤလဲၣ်, ဖဲမဟါတနံၤန့ၣ် သ့န့ၢ်ဝဲဒၣ် ခလရ 41 နီၤ, 41 တဖျၢၣ်ယဲၢ်, ဒီး ဟဲနုာ်လီၤတုၤလၢဝ့ၢ်ခိၣ်ထိးဒီး နုာ်လီၤလၢကဝီၤဒ့ပူၤလံမးနီၤ, ကဝီၤဒ့ 7 ကဝီၤဒ့ 5 န့ၣ်, အဝဲဒၣ် NLD သ့ၣ်တဖၣ်လဲၤနုာ်ဆ့ၣ်နီၤဝဲန့ၣ်နီၤ, ကဘီယူၤန့ၣ် လဲၤနုာ်လီၤ ခဲလၢာ်ခးလီၤတၢ်ဖဲကဝီၤဒ့ပူၤ ကံကံကဲကဲလီၤနီၤ, လၢလဲၤနုာ်လီၤဖဲကဝီၤဒ့ 5 ပူၤန့ၣ် သ့န့ၢ်မ့ၢ်ဝဲဒၣ် ပြည်သူ့စစ် အခိၣ်တဂၤဒၢးတဖျၢၣ်နီၤ, အိၣ်ဒၢးတဖျၢၣ်န့ၣ် လီၤဘီရီမုၢ်ရၣ်နီၤ, အကဲလၢ ပြည်သူ့စစ် အခိၣ်လီၤနီၤ, တ့ထီၣ်ဒၢးန့ၣ် မ့ၢ်က့ပယီၤ လၢကီၢ်ပယီၤအတၢ်တၢ်န့ၣ် အကလီၢ်လၢကထိလၢကလးယဲနီၤ, အဒၢးတၢးန့ၣ် အဒိလီၤဝဲဃီန့ၣ်, အဒၢးကိးပူၤန့ၣ် အိၣ်ဝဲလၢ အပထီၣ်ထီမးနီၤ, မ့ၢ်ယိၤကိးဝဲလၢ ရူၤရူၤမးနီၤ, ကန့ၣ်အဃိန့ၣ် လါၡိအတၢ်ဒုးန့ၣ် အိၣ်ပတုာ်ဝဲဘၣ်ဆၣ်သနာ်က့န့ၣ် ဝဲသ့ၣ်န့ၣ်ကသူဝဲလၢခိၣ်နူာ်ယဲန့ၣ် ဘၣ်ယဆိကမိၣ်နီၤ, မ့ၢ်လၢပတုာ်ဝဲလၢညါ 4 သီန့ၣ်ယါ, အိၣ် 4 သီန့ၣ် ခီပညီ ယဆိကမိၣ်နီၤ, အဝဲသ့ၣ်န့ၣ် ထုးထီၣ်ဝဲတၢ်ကလုၢ်လၢအိၣ်ပတုာ်တၢ်ဒုးအဆၢကတီၢ်နီၤ, ပှၤမ့ၢ်ဟဲဒုးအီၤဒီးဒုးပှၤနီၤ, ဒ်သိးလၢ နိုင်ငံရေး အမြတ် ကအိၣ်ယဲယဲမးနီၤ, ပှၤမ့ၢ်တဲဒီး ဝဲပတုာ်တၢ်ဒုးတၢ်ဃီဒီး မီၤစိရိၤဒီး ဟဲဒုးပှၤတထံၣ်န့ၣ်နီၤ, ဟဲဒုးပှၤတထံၣ်ဒီး ပဘၣ်ဒုးဝဲန့ၣ်, ခီပညီ ပဟ့ၣ်လီၤဝဲတၢ်ကလုၢ်လၢပှၤမ့ၢ်ထီၣ်ဒုးန့ၢ်တုၤဖဲန့ၣ်ဒီး ပကဘၣ်အိၣ်ပတုာ်ဖဲန့ၣ်မး, ဘၣ်ဆၣ်သနာ်က့န့ၣ် အဝဲဟဲဒုးပှၤဒီး ပကဘၣ်ဒုးန့ၣ်, ပတြီဆၢလီၤပသးပဒုးလီၤဒီး လဲၤတဃုဃုတဃုဒီး ပဒုးဂ့ၤဘျီ လါၡိဝ့ၢ် ကလီၤဝဲနီၤ. ကန့ၣ်အသိးန့ၣ် တနံၤ ဘၣ်တဲတနံၤညါန့ၣ် တၢ်ဒုးစဲးမးနီၤ. ယကွၢ်လီၤတံၢ် တဲဝဲဒၣ် ပတုာ်တၢ်ဒုးဘၣ်ဆၣ်တဂီၤညါန့ၣ် တၢ်ဒုးကဲထီၣ်တၢ်ကံကံကဲကဲလံနီၤ. တဲဝဲဒၣ် အိၣ်ပတုာ်ဘၣ်ဆၣ်တၢ်ဒုးနာ်က့မးနီၤ တဂီၤညါန့ၣ် ခီဖျိကဘီယူၤဟဲတၢၤလီၤဒီးမ့ၣ်ပိၢ်ဖးဒိၣ်အါဃိန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်န့ၣ်လီၤနီၤ. ကန့ၣ်အဃိန့ၣ် အဝဲသ့ၣ်တဲဝဲလၢ အိၣ်ပတုာ်တၢ်ဒုးဘၣ်ဆၣ်နာ်က့န့ၣ် စးထီၣ်ဝဲဖဲတဂီၤညါအံၤန့ၣ် လါယူၤလံ 21 သီ ဂီၤခီ 4 နၣ်ရံၣ် 50 မံးနံးအဆၢကတီၢ်နီၤ ဒ်သိးကဘီယူၤဒုးသုးသ့ၣ်တဖၣ်န့ၣ် ဟဲတၢၤလီၤဝဲဒၣ် မ့ၣ်ပိၢ်ဖးဒိၣ်နီၤ တၢ်လီၢ်န့ၣ်ဖဲ အပူၤကွံာ် အဝဲဒၣ်ပှၤထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤသုးကလၢၤလၢယဲၢ်ဝးနွံမးနီၤ ယဲၢ်ဝးနွံသုးကလၢၤန့ၣ် ပှၤဂုၤလီၢ်ခံလီၤန့ၣ် ခါန့ၣ် တၢ်ဒုးကဲထီၣ်ဖဲန့ၣ် ကိးမုၢ်နံၤဒဲးမးနီၤ. ဒီးလၢ ခလရ 68 န့ၣ် ပှၤထီၣ်သ့န့ၢ်လံ ဘၣ်ဆၣ်နာ်က့န့ၣ် ပှၤထီၣ်သ့န့ၢ်ပှၤအိၣ်ဖဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဟံးန့ၢ်က့ၤဝဲဒၣ်နီၤ. ဟဲထီၣ်ဟံးန့ၢ်ဃီန့ၣ်ဒီး တၢ်ဒုးကဲထီၣ်ဝဲဖဲန့ၣ်ဒီး ဘၣ်ခးန့ၣ်နီၤ. ဘၣ်ဒီး ND န့ၣ် အဝဲထီၣ်ထီၣ်ဝဲလီၤဆ့ၣ်နီၤမးနီၤ ဆ့ၣ်နီၤမီၤစိရိၤစ့ၢ်ကီး ဟဲထီၣ်ဝဲတၢ်ထီၣ်ဒုးလီၤဒီး ကဘၣ်တြီဆၢမးနီၤ. ဒီးဖဲဒဲလၢ လါၡိဝ့ၢ် ဟဲနုာ်လီၤဝဲဒၣ် ဒုၣ်ဒါသုးမီၤစိရိၤ ခလရ 41 နာ်က့န့ၣ် အဝဲဒၣ်တၢ်ဒုးကဲထီၣ်ဆူၣ်ဆူၣ်ကလဲာ်ကလီၤနီၤ ဖဲတဂီၤညါန့ၣ် တၢ်လီၢ်န့ၣ် သၢတီၤမးတဲဒၣ် ဒီးကဘီယူၤန့ၣ် ဟဲခးလီၤတၢ်ကံကံကဲလီၤ. ဘၣ်ဒီးအဝဲဒၣ် ND သ့ၣ်တဖၣ်န့ၣ် အထီၣ်န့ၢ်ဝဲတၢ်လီၢ်တၢ်ကျဲလီၤန့ၣ် ဆ့ၣ်နီၤလီၤဝဲဘျီန့ၣ် မီၤစိရိၤစ့ၢ်ကီး ဟဲထီၣ်အလီၤဒီး ပှၤကခီၣ်ဒုးန့ၣ်မး. နမ့ၢ်ခီၣ်ဒုးတၢ်လၢပှၤမ့ၢ်ဟဲ နဆ့ၣ်နီၤလီၤ ပှၤမ့ၢ်ဟဲထီၣ်နခီၣ်ဒုးန့ၣ် နခးဘၣ်အီၤန့ၣ် အဝဲဒၣ်အါယၢ်ဒိၣ်နီၣ်မ့ၢ်လၢနလဲၤထီၣ်ဒုးအီၤမးနီၤ. မ့ၢ်နလဲၤထီၣ်ဒုးအီၤန့ၣ် နဘၣ်တူၢ်သံသးယမး နအိၣ်ခိးလၢအလီၢ်ဘၣ်ဒီး မ့ၢ်ဟဲထီၣ်ဒီးနခး နကဘၣ်မၤလီၤစှၤဝံၤအဂံၢ်ဘါယါနီၤ. အဝဲဒၣ်ဘၣ်ဒီးယဆိကမိၣ်သးန့ၣ် ကဲစံးပရံယဲၢ်တခါနီၤ. အနီၢ်နီၢ်န့ၣ် ကိးကးသ့ၣ်န့ၣ် မ့ၢ်တရူးဟ့ၣ်လီၤတၢ်ကလုၢ်လၢပတုာ်တတုာ်အဝဲတဲ ယတဲအါမးနီၤ. အါဝဲလၢ အဝဲဒၣ်တရူးမ့ၢ်ပအိၣ်ပတုာ်တၢ်ဒုးဒီး ပအိၣ်ပတုာ်ဒီးနီၤ လၢပအိၣ်ပတုာ်လၢလွံၢ်သီလံ. အိၣ်ပတုာ်လွံၢ်သီခါ အိၣ်ပတုာ်ထးဒီး 19 သီလၢ 31 သီဒီး ကဲထီၣ်ဘၣ်သီ 10 ညါဘၣ်နီၤ. အသီ 10, သီ 10, 11 သီဒဲးနီၤ. အဘၣ်ဒီးအဝဲကတဲဝဲဒ်န့ၣ်နီၤ. ကန့ၣ်အဃိန့ၣ် ဖဲတဲဝဲဒၣ် ကဝီၤဒ့လၢပတဲမးနီၤ ကဝီၤဒ့န့ၣ် တုၤလီၤလၢကဝီၤဒ့ခွံလံနီၤ. မဟါန့ၣ်တဲဝဲလၢကဝီၤဒ့လွံၢ် ကဝီၤဒ့ယဲၢ် ကဝီၤဒ့နွံန့ၣ် ND သ့ၣ်တဖၣ်န့ၣ် လဲၤနုာ်လီၤဆ့ၣ်နီၤန့ၣ်မးနီၤ. အဝဲဒၣ်ကဝီၤဒ့ခွံဂီၢ်န့ၣ် မ့ၢ်လၢတဲဒုၣ်ဒါသုးမီၤစိရိၤ ခလရ 68 မးနီၤ. တကပၤနာ်က့န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်စ့ၢ်ကီးန့ၣ်လီၤနီၤ. ဒီးကမျၢၢ်ထံဖိသ့ၣ်တဖၣ်န့ၣ် ဟးထီၣ်လၢတၢ်ကျဲခံတဘူၣ်ဘၣ်နီၤ. ဟးထီၣ်တဘူၣ်လၢၤ ကဲထီၣ်န့ၣ် ကဘၣ်အိၣ်ခူသူၣ်လၢနဒၢးပူၤမးနီၤ နဘၣ်အိၣ်လၢက့ဘိပူၤမးနီၤ လၢတၢ်ပူၤမးနီၤ. ဒီးပိာ်ကယဲၢ်ဂၤမ့ၢ်ဘူၣ်မ့ၢ်လီၤဒ်သိးလၢသုးက့ဃုမး သုးက့ဃုဒုး သုးက့ဃုနီၤ သုးက့ကလီၢ်ကဝီၤနီၤ. တၢ်မၤထီၣ်လီၤန့ၣ် ကဲဝဲလၢ တလၢၤကီၢ်စဲၣ်ပူၤနီၤ. ဘၣ်ဃးတၢ်ကစီၣ်န့ၣ် ယကတဲဘၣ်ထွဲတစဲးမးနီၤ ယကနၢ်ဟူဘၣ်လၢကလံၤကျါမးနီၤ ခဲနီၤ. ယနၢ်ဟူဘၣ်လၢကလံၤကျါ တၢ်ကစီၣ်ယကတဲပှဲၤလီၤမး တၢ်ဒုးစဲးကဲထီၣ်လီၤနီၤ. လၢအဝဲဒၣ် လါၡိကီၢ်ပူၤနီၤ ယကစဲးတဲဝဲ ယတဲတၢ်ဒုးအနီၢ်စဲးတွဲဖဲမ့ၢ်ယတဲမဟါ အဝဲ ကဘီယူၤဟဲတၢၤလီၤ အဝဲဒၣ် ပာ်ကယဲၢ်ယၤမ့ၢ်ဘိဖဲတဲ သုးက့ဃုနီၤ ဖဲ ကၠဲၣ်မယီနီၤ ကၠဲၣ်မယီဒီး အဝဲဒၣ်ကညီကီၢ်စဲၣ်ဒီး အဝဲဒၣ်တလၢၤကီၢ်စဲၣ်အဆၢ တၢ်လီၢ်သ့ၣ်တဖၣ်နီၤ တဲဒၣ် ဘၣ်လၢပှၤကမၤဘူၣ်မၤဘါ ပှၤကကးဝဲဒၣ်ဝါစိသ့ၣ်ခါဆၢကတီၢ်န့ၣ် ပှၤမၤဖံးအီၣ်မၤအီၣ်နီၤ ဒီးအဝဲဒၣ် ပှၤဖံးအီၣ်မၤအီၣ်ဆၢကတီၢ်န့ၣ် ကဘီယူၤန့ၣ် တဲဝဲဒၣ် ယကွၢ်လၢခ့သ့ၣ် post လီၤမ့ၢ်န့ၣ် ကဘီယူၤန့ၣ် ဟဲ direct တတၢၤလၢၤမ့ၣ်ပိၢ်ဘၣ်တဲဒၣ် ဟဲဆှၣ်တၢ်တဘျုးဘီညါနီၤ ဆှၣ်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 ဘျီဒီး ကွၢ်လၢပှၤကညီအိၣ်အါလီၤန့ၣ် ဘၣ်တၢၤလီၤဖဲန့ၣ်နီၤ ဘၣ်ဒီးကကွၢ်ထံဝဲကတၢၤလီၤနီၢ်ကီၢ်လီၤ တမ့ၢ်လၢဟဲ direct အကသ့ၣ်ညါဝဲ မုၢ်နီၢ်တဒၣ် ယကနၣ်ဝဲလၢအဝဲဒၣ် NUG အတၢ်ကစီၣ်ဝဲၤကျိၤသန့လၢပှၤတဲလီၤတၢ်သ့ၣ်တဖၣ်နီၤ တဲဝဲဒၣ် အတဲနၢ်ဆိခိၣ်တီဒီးတၢ်ကစီၣ်န့ၣ် အတဲနၢ်ဆိဝဲကဲအံၤနီၤ တဲဒၣ် သုးခိၣ်အဲၣ်စ့ဝါန့ၣ် ခါန့ၣ် ပှၤကူၣ်ဒီးခါတဘျီန့ၣ် ပကဘၣ်ဃုသ့ၣ်ညါမုၢ်မုၢ်နီၢ်နီၢ်တဒၣ် အဝဲဒၣ် ဗိုလ်အဲၣ်စ့ဝါအံၤ လုပ်ကြံမှုတွေနီၤ အကုန်လုံး စုံစမ်းရမယ် ခီဖျိပမၤခဲဘျီန့ၣ် ပှၤကဘၣ်ဃုသ့ၣ်ညါမးနီၤ တၢ်န့ၣ်ပှၤမၤန့ၣ် မ့ၢ်လၢကဒဲကဒဲ ပဟ့ၣ်တၢ်ကစီၣ်နီၤ တယာ်ဘၣ်နီၤ သုးခိၣ်အဲၣ်စ့ဝါန့ၣ် သုပသ့ၣ်ညါအသိးနီၤ လၢပူၤတ့ၢ်န့ၣ် လဲၤဝဲလၢရွှေကုက္ကို တပၤထံၣ်ဧါ တခိၣ်န့ၣ် ပှၤဃူလိာ်သးလၢပတဲပကလဲၤထီၣ်ဒုးဝဲရွှေကုက္ကိုနီၤ ဟူထီၣ်ဝဲန့ၣ် လဲၤဝဲဒၣ်ဒီး PC ဒီးပၢ်နီၤ သုးခိၣ်ဒးဘီသ့ၣ်နာ်က့ ကဖီၣ်လိာ်စုကမၤသကိး သုးခိၣ်ဒးဘီန့ၣ် ပှၤမၢခိးဝဲစ့ၢ်ကီးမးနီၤ ဖိန့ၣ်ကျဲ လၢခံ အဲၣ်စ့ဝါလဲၤဒုးတပှၢ်တၢၢ်ဘျီန့ၣ်ယါ ပှၤတမၤစှၤအီၤနီတလးဘၣ်နီၤ ပၢၢ်တုၤလၢ PC သ့ၣ်တဖၣ်န့ၣ်ဒီး တၢ်ခးက့ၤအီၤမးနီၤ ကန့ၣ်အဃိန့ၣ် အတသံဘၣ်အိၣ်တ့ၢ်လီၤနီၤ ခဲတဝီနာ်က့န့ၣ် တၢ်ကစီၣ်လီၤတံၢ်လီၤဆဲးဒုးသ့ၣ်ညါလီၤဒံးဘၣ် တၢ်မၤတၢ်ကစီၣ်န့ၣ် ပာ်ဖျါလၢ ပှၤတဲလၢၤဘၣ်နီၤ တဲလီၤန့ၣ် တၢ်ကစီၣ်ဝဲၤကျိၤသန့တခါခံခါလံနီၤ အဝဲဒၣ် ဘၣ်ဃးလၢ NUG လီၤမ့ၢ်နီၤ, တဲဝဲဒၣ်ပှၤကူၣ်သံနာ်က့အီၤန့ၣ် တသံဘၣ် သုးခိၣ်အဲၣ်စ့ဝါနီၤ, တဘျီညါန့ၣ် အတၢ်ပူၤဖျဲးမး ဘၣ်ဆၣ်နာ်က့အဘၣ်ဒိတဝီညါနီၤ, တဲဝဲခဲန့ၣ် ပှၤကူစါယါဘျီလံန့ၣ် ဘၣ်ဒိမ့ၢ်နးနီၢ်ကီၢ်ဒီး အတၢ်ကမၤသးယတသ့ၣ်ညါဘၣ်နီၤ, ဘျီယက့ၤကွၢ်တၢ်ကစီၣ်တဝီညါ ယအိၣ်ထီၣ်ယထံၣ်ဒီးလၢ မ့ၢ်အီၤလၢအတၢ်ကစီၣ်ဝဲၤကျိၤသန့လၢ Burma Channel သ့ၣ်တဖၣ်ဒီး တဲဝဲဒၣ် တဲဒ်နံၤ တဲဒ်နံၤဒၣ် မ့ၢ်တဘျီညါအံၤဒီး သုးခိၣ်အဲၣ်စ့ဝါဒီး ကသံဝဲယၤနီၤ, တဲတၢ်တဲဆဲးခွဲးတၢ်မး တဲဆါသးဒၣ်န့ၣ် တၢ်သီၣ်လီၤတံၢ်လီၤဆဲးဒ်ဂီၢ်ဒီး တသ့ၣ်ညါလီၤတံၢ်ဘၣ်နီၤ, မ့မ့ၢ်လၢ NUG တၢ်ကစီၣ်န့ၣ် တဲဝဲလၢတသံဘၣ်နီၤ, ခီပညီလၢအဝဲ တၢ်ဘၣ်ဒိဘၣ်ထံး အတဘၣ်ဒိမးနီၤ, ဘၣ်ဒိနာ်က့တသံဘၣ် ဘၣ်လၢပှၤကူစါယါဘျီ, မ့မ့ၢ်အပှၤသုးဖိန့ၣ်ဒီး အတၢ်ကသံဒ်သိးတၢ်ကစီၣ်ပာ်ဖျါနီၤ, တဲဝဲဒၣ်တဒါစ့ကၠီၤဒီး ပှၤ 12 ဂၤဘျဲၣ်မးနီၤ, အဂၤ 10 ဘျဲၣ်မး 16 ဂၤန့ၣ် ခဲသ့ၣ်မ့ၢ်ဖိၣ်လၢဃီန့ၣ်လၢ ပဝဲဒၣ်တၢ်ပၢဆှၢကရူၢ်တၢ်သံန့ၣ်တတဲဘၣ်, တ့ဝဲလၢပှၤသဝီဖိန့ၣ် သံဝဲဒၣ်ပှၤ 16 ဂၤနီၤ, ပှၤဒီးပှၤမူဒါတနီၤနီၤ ဖိသၣ်တနီၤ, 16 ဂၤန့ၣ် အလီၤတံၢ်လီၤ, ခဲသ့ၣ်မ့ၢ်န့ၣ် ဖိၣ်လီၤတၢ်ကစီၣ်န့ၣ် အလဲၤအတၢ်လိယမးနီၤ, အဝဲသ့ၣ်န့ၣ်တၢ်ကစီၣ်န့ၣ် လီၤတံၢ်လီၤဆဲးက့ၤ နီၤနီၤ ခဲသ့ၣ်မ့ၢ်တၢ်ကစီၣ်လၢကီၢ်ပယီၤပူၤခီလၢပှၤတဲတၢ်ကစီၣ်န့ၣ် ဘၣ်တဲလၢအဒိၣ်ကတၢၢ်လီၤမးနီၤ, အဝဲသ့ၣ်န့ၣ် အခ့အပှၤအိၣ်ဒီဒူၣ်လၢဝဲဒၣ်မီၤစိရိၤကျါနီၤ, ဖယဲသံသဒ့မးနီၤ, တၢ်ကစီၣ်န့ၣ်လၢခဲလၢာ်န့ၣ် တၢ်န့ၣ်ဖိၣ်လီၤတဂီၤ ယထံၣ်ဘၣ်ထဲန့ၣ်လီၤနီၤ, တၢ်ဝဲလၢပသးသမူယံာ်ဘၣ်လၢ သုးခိၣ်အဲၣ်စ့ဝါန့ၣ် အတၢ်ဘၣ်ဒိယံာ်ယၤန့ၣ်အဃိန့ၣ် ယခါဒံးယၤလၢမဟါန့ၣ် တၢ်ကစီၣ်န့ၣ် ပှၤတ post လီၤဘၣ်မးနီၤ, ပှၤတတဲလီၤယၤန့ၣ် တတဲဘၣ်, မ့ၢ်ဘၣ်ဃးလၢတဲကၠဲးမညီလီၢ်ကဝီၤလၢတဲ သုးက့ဃုဖံန့ၣ်ပၢ်န့ၣ် မ့ၢ်ဝဲဒၣ်သုးခိၣ်အဲၣ်စ့ဝါဟူးဂဲၤတၢ်လီၤမးန့ၣ် ပသ့ၣ်ညါကဝီၤလီၤနီၤ, ဒီးသုးခိၣ်အဲၣ်စ့ဝါဒီး ဒ်သိး ပှၤတနီၤတဲလၢကလံၤလၢ်န့ၣ် အဝဲန့ၣ်မ့ၢ်ဒီးလၢသုးလၢသုးဒိးငါမးနီၤ, က့စါတၢ်နီၤ တၢ်လဲၤသးယါန့ၣ် ပှၤမ့ၢ်န့ၢ်ဘၣ်က့န့ၣ် လဲၤဒုးခဲလၢာ်လီၤ, ကန့ၣ်အဃိန့ၣ်ဒီး အဝဲဘူၣ်တလၢနီၤ, နဘူၣ်ယါန့ၣ်ဘျီဒီး နဘၣ်ဒိလၢနကစၢ်န့ၣ်နီၤ, အတၢ်ဘၣ်ဒိတဝီညါဒီး အဂၤ 10 ဘျဲၣ်ဒီး တဘၣ်တမံၤဘၣ်နီၤ, အဂၤ 10 ဘျဲၣ်လီၤဒီး အခ့အပှၤတၢ်မၤလၢအကစၢ်န့ၣ် တၢ်ဘၣ်ဒိဃုာ်ယတကးဒံးဘၣ်, လၢအခ့အပှၤဖဲန့ၣ်ကျါန့ၣ် ပှၤလၢအမၤသကိးတၢ်ဒီးလၢအခ့အစုဒုၣ်စုတီၤဖျါန့ၣ် အခိၣ်နၢ်ကပၣ်ဃုာ်မးနီၤ, အဝဲကိးထီၣ်ဝဲမံၤန့ၣ် ပၣ်ဃုာ်တဂၤ အဝဲဒၣ် PDF ကျါန့ၣ် အလၢ ခ့ယုၢ်သုးကျိၤသုးဖိကျါနီၤ, အသရၣ်န့ၣ်ကွဲးလၢ တယဲၢ်အူကၠံနီၤ, ခီပညီတယဲၢ်အူကၠံန့ၣ် တရူးမးနီၤ, ပှၤတဂၤန့ၣ် ကကဲတရူးန့ၣ် ပှၤကိးမံၤတယဲၢ်အူကၠံနီၤ, အတၢ်န့ၣ် အိၣ်ဒီးကတဲမဲာ်သၣ်တဘ့ၣ်နီၤ, နီၢ်ကစၢ်မိၢ်ပှၢ်န့ၣ် လီၤကလဲာ်လဲၣ်မး, တၢ်န့ၣ်ကဘၣ်အဖးခဲဒၢးယါန့ၣ်အဃိန့ၣ်, ဒီးကွၢ်လၢအဂီၢ်ပ KIC post လီၤဝဲအဂီၢ်န့ၣ် ကွၢ်ကွၢ်မးနီၤ, လၢအဘၣ်တၢ်လီၢ်တၢ်ကျဲကျါန့ၣ်ဒၣ် အတၢ်လီၢ်တၢ်ကျဲကျါန့ၣ် တအိၣ်လၢဖၠၣ်ဒီတဖျၢၣ်န့ၣ် ဒၣ်ကဲဖဲချၢလဲၣ်မးနီၤ, ကဲဖဲချၢလဲၣ်လီၤဒီး ပှၤသံဒၣ်ဒီး ဘၣ်ထံၣ်ဝဲလၢအရ့ၣ်ဒ့ပှၤတဲ ကဘီယူၤန့ၣ် တၢ်ဟဲန့ၣ်ခံဘ့ၣ်န့ၣ် တမ့ၢ်ဟဲတဘ့ၣ်ဘၣ်န့ၣ် အဝဲဒၣ်ပှၤ post လၢ ခဲသ့ၣ်မံၤ post လီၤန့ၣ် ခံဘ့ၣ်န့ၣ် အဝဲဒၣ် အကကၠိဝဲဒၣ်မ့ၣ်ပိၢ်န့ၣ် န့ၢ်ခံဖျၢၣ်ပှၤတၢၢ်လီၤ, တၢ်လၢပီၤ 500 မးနီၤ, ပီၤ 500 မ့ၣ်ပိၢ်န့ၣ် ကဘီယူၤကကၠိဝဲဖျၢၣ်အါလဲၣ်တကၠိန့ၣ်ဘၣ်, ကကၠိဝဲခံဘ့ၣ်န့ၣ် ဟဲခံဘ့ၣ်န့ၣ်ဒီး ကယူၤဆှၣ်တရံး ယူၤဆှၣ်တရံး ကွၢ်လၢပှၤကညီအိၣ်အါလီၤဒီး တၢ်တၢၢ်လီၤဖဲန့ၣ်မးနီၤ, အတၢၢ်လီၤန့ၣ် တၢ်လီၢ်ခံတီၤညါမး တမ့ၢ်ထဲတဲသီခါဖၠၣ်တတီၤဘၣ်, လၢတဝီပူၤလၢကိးဝဲဒၣ်တီၤန့ၣ် ဘၣ်လၢပှၤ တၢ်တီၤန့ၣ်မ့ၢ်လၢပှၤအိၣ်ဖှိၣ်အတံၤလီၢ်နီၤန့ၣ်, အနီၢ်နီၢ်န့ၣ် တၢ်ကစီၣ်န့ၣ် လၢပှၤတဲကလံၤကျါန့ၣ် ဘၣ်လၢသုးခိၣ်အဲၣ်စ့ဝါသ့ၣ်န့ၣ် ကရဲၣ်ကျဲၤလၢဒုးယၤရဲၣ်ကျဲၤန့ၣ် ကအိၣ်ဖှိၣ်အတံၤတဲသကိးသးတၢ်ဆၢကတီၢ်ယါနီၤ, န့ၣ် တၢ်န့ၣ် တၢ်လဲၤတလၢာ်ဝဲတီတီဖဲန့ၣ်နီၤ, အဝဲသ့ၣ်လၢ NUG ခီန့ၣ် တၢ်ကစီၣ်န့ၣ် တဲဝဲလၢ ခီပညီလၢအိၣ်လၢအကျါယါ မ့မ့ၢ်ပှၤဟ့ၣ်လီၤတၢ်ဂၤ ပှၤဆှၢတၢ်ကစီၣ်လၢ အဝဲဒၣ်တၢ်ပၢဆှၢကရူၢ်လၢ ကရၢလၢအဂၤသ့ၣ်တဖၣ်နီၤ, တၢ်လီၢ်ကဝီၤန့ၣ် ကဲလၢဟုတလၢာ်လီၢ်ကဝီၤန့ၣ် တလၢာ်နာ်က့နာ်အီၤသ့ခဲလၢာ်ဘၣ်နီၤ, တၢ်လီၢ်သ့ၣ်တဖၣ်န့ၣ် ပကညီကဒဲဒဲမးလၢနာ်အီၤသးတသ့န့ၣ် မၤလၢတလၢာ်လီၤဒီးကၠီၤကၠီၤဒိၣ်နီၤ, တၢ်န့ၣ်ကပၣ်ဃုာ်ယါန့ၣ် အဝဲသ့ၣ်ဒ်သိးတဲတၢ်ကစီၣ် အတကိးထီၣ်မံၤကိးထီၣ်သါမးနီၤ, ပကဘၣ်ဃုသ့ၣ်ညါမးနီၤ, တၢ်ကူၣ်အၢကူၣ်သီဝဲဒၣ် ဝဲဒၣ်သုးခိၣ်အဲၣ်စ့ဝါတၢ်တဘျီအံၤနီၤ, အဝဲသ့ၣ်တဲယါန့ၣ်မး ဘၣ်ဃုသ့ၣ်ညါလီၤတံၢ်ဒီး ဘၣ်ဒိဆါဝဲ PDF ဖိနာ်က့န့ၣ် သံတစှၤမး, အဂၤ 12 ဂၤဘျဲၣ်မးနီၤ, တဒါစ့ကၠီၤန့ၣ် 12 ဂၤဘျဲၣ်န့ၣ် 17 ဂၤ 18 ဂၤ 19 ဂၤသ့သ့မးနီၤ, 20 ဒံးတတုၤဘၣ် ယမၤတဲယါန့ၣ်မးနီၤ, အတၢ်ကိးထီၣ်ဝဲမံၤဃီန့ၣ် တယိၣ်ကံတဂၤနီၤ, တၢ်ယိၣ်ကံန့ၣ် ဆိကမိၣ်ဖဲလဲၣ်ဂၤလဲၣ် သုးခိၣ်အဲၣ်စ့ဝါအဖိဂၤန့ၣ် တၢ်ဟးပိာ်ခံဘူးတိၢ်တံၢ်န့ၣ် ပမ့ၢ်ထံၣ်အဂီၢ်ဒီး ပခွါနီၣ်ဘၣ်နီၤ တၢ်မၤ အနီၢ်နီၢ်န့ၣ် သုးခိၣ်အဲၣ်စ့ဝါန့ၣ် လၢပူၤတံၢ်လၢညါညါခါလၢအအိၣ်ဝဲလၢဟု KTLA ခါန့ၣ် အမ့ၢ်ဟးထီၣ်သုးကျိၤန့ၣ် အဒိလီၤတၢ်ဂီၤ post လီၤတၢ်ဂီၤရၤမး, တၢ်မၤလၢအက့ၤအိၣ်က့ၤလၢ KNLA ဘျီန့ၣ် တထံၣ်လၢအ post လီၤအဂီၢ်ကဲဘၣ်, တထံၣ်လၢအ post အဂီၢ်ကဲဘၣ်, တထံၣ်လၢဆိလၢလၢဝဲဒၣ် အဒုးတၢ်ယၤ တၢ်ကစီၣ်ပာ်ဖျါဃုာ်တအိၣ်ဘၣ်, နတခီဘျီန့ၣ် ပှၤတမ့ၢ်ဒုးတၢ်န့ၣ် အဝဲဒၣ်ခ့ယုၢ်သုးကျိၤပၣ်ဃုာ်န့ၣ် ပှၤတဲဝဲအိၣ်က့ၤနီၤ ကန့ၣ်အဃိန့ၣ် ဘၣ်လၢကစၢ်ကဟူးထီၣ်ဂဲၤထီၣ်ကမၤဝဲဒၣ်ခဲအံၤန့ၣ် မ့ၢ်ဘၣ်ဆၣ်လၢပှၤတဲသိးဒီး ပကဲမ့ၢ်သုးဒိးငါဒီး ပှၤမ့ၢ်န့ၢ်ဘၣ်က့ဒီး ပှၤမ့ၢ်မၢလီၤလဲၤခါဒီး ကဘၣ်လဲၤဝဲမးနီၤ, မ့တမ့ၢ်ဘၣ်န့ၣ် ပကူၣ်အၢကူၣ်သီသ့သ့န့ၣ် ကမ့ၢ်လီၤနီၤ, အဘၣ်လဲၤဒီးတၢ်ကစီၣ်န့ၣ် ပနၢ်ဟူဘၣ်ကိးဂၤနီၤ, ခီဖျိကီၢ်ကၠီၣ်တဲၣ်နာ်က့န့ၣ် ခဲအံၤန့ၣ် ကဖီၣ်ဃံးဝဲဒၣ် ပဝဲဒၣ် KNU သ့ၣ်တဖၣ်န့ၣ် ကမၢလိာ်က့ၤဝဲက့လၢပှၤလဲၤမၤဟးဂီၤတၢ်လၢညါပူၤတ့ၢ်ကျါန့ၣ် နီၢ်နီၢ်န့ၣ် သုးကီၢ်စဲၣ်ဝဲလဲၤမၤဟးဂီၤတၢ်လဲၣ်န့ၣ် မ့ၢ်ဟးဂီၤခဲလၢာ်ဘၣ်န့ၣ် အကါန့ၣ် တမၤဟးဂီၤမးနီၤ ဟးဂီၤလၢ အစဲးပိာ်ခွါတၢ်လီၢ်လၢပှၤတ့တၢ် အလီၢ်ယိၤစဲးယိၤလၢတၢ်ကဟးဂီၤ တၢ်ကစီၣ်န့ၣ်ဟးထီၣ်ယဲန့ၣ် ပထံၣ်ဘၣ်ဂီၤမးနီၤ ပတုၤလၢ ပဝဲဒၣ် KNU ခိၣ်နၢ်သ့ၣ်တဖၣ် က့အိၣ်လၢဟု ယိၤကီၢ်အဘၣ်ပူၤသ့ၣ်တဖၣ်နီၤ အစဲးတၢ်ပူၤသ့ၣ်တဖၣ်န့ၣ် တၢ်ကဘၣ်သ့တၢ်မးနီၤ တဲကဲန့ၣ်အဃိန့ၣ် တၢ်ကစီၣ်န့ၣ်ဟးထီၣ်ကဲန့ၣ် ထံၣ်ဘၣ်ဒံး ကဲန့ၣ်အဃိန့ၣ် ပှၤတကွၢ်အီၤတမုာ်ဘၣ်န့ၣ် ပကကူၣ်အၢကူၣ်သီမ့ၢ်မ့ၢ်မးနီၤ ဘၣ်တဲကဲန့ၣ် အဝဲန့ၣ် တၢ်ကစီၣ်ပာ်ဖျါဝဲကဲန့ၣ် ထံၣ်ဘၣ်ဒီးတဲပၠးဘၣ်ဃုာ်တနီၤလီၤနီၤ ဒီးယကစဲးတဲဘၣ်ဒီး ဖဲမဟါတနံၤဒုၣ်ဒါသုးမီၤစိရိၤတၢ်သံစရီတဖၣ်န့ၣ် အိၣ်တဘျုးဂၤဖိညါယဲနၤ ဖိလၢအိၣ်ထီၣ်က့ၤတန့ၢ်လၢၤ မဟါတနံၤန့ၣ် sorry အိၣ်ထီၣ် phone န့ၣ်လီၤ internet လီၤနီၤ sorry နီၤ တၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.